ဖးဒိကနၣ်သကိး လံာ်စီဆှံခံတီၤ ဒ်ပၢ်သရၣ်ဒိၣ်လၢ ကဟ့ၣ်ခီဟ့ၣ်နီၤလီၤပှၤ ကစၢ်ယွၤကလုၢ်ကထါဃုထၢပာ်ဝဲအသိး, ဖျါဝဲဒၣ်တၢတတီၤန့ၣ် 1 ကရံၣ်သူး ဆၢဒိၣ် 15 ဆၢဖိ 20 တုၤလၢ 28, 1 ကရံၣ်သူး ဆၢဒိၣ် 15 ဆၢဖိ 20 တုၤလၢ 28, မ့မ့ၢ်ခဲကနံၣ်အံၤ ခရံာ်ဂဲၤဆၢထၢၣ်က့ၤလံလၢတၢ်သံလံ, ဒီးကဲထီၣ်ပှၤမံတဖၣ်န့ၣ် အတၢ်သးဆိလီၤ. အဂ့ၢ်ဒ်အံၤ, မ့ၢ်တၢ်သံအိၣ်ထီၣ်လၢပှၤကညီဒီး တၢ်ဂဲၤဆၢထၢၣ်က့ၤလၢတၢ်သံအိၣ်ထီၣ်လၢပှၤကညီစ့ၢ်ကီးလီၤ. အဂ့ၢ်ဒ်အံၤ, ဒ်ပှၤခဲလၢာ်သံဝဲလၢစီၤအၤဒၣ်အပူၤအသိးန့ၣ်, ပှၤခဲလၢာ်ကဘၣ်တၢ်မၤမူထီၣ်က့ၤအီၤလၢခရံာ်အပူၤ ဒ်န့ၣ်အသိးလီၤ. ဘၣ်ဆၣ်ဒီး ပှၤကညီတဂၤဒီးတဂၤ လၢအတီၢ်ဒၣ်ဝဲအပူၤစုာ်စုာ်, တၢ်သးဆိခရံာ်လၢခံက့ၤ ပှၤဘၣ်ဃးဒီးခရံာ်ဖဲအဟဲလီၤက့ၤအကတီၢ်လီၤ. တုၤနုၤတစု, တုၤအမၤဟးဂီၤကွံာ်ကယဲၢ်တၢ်အခိၣ်, ဒီးတၢ်အစိအကမီၤ, ဒီးတၢ်အဂံၢ်အဘါခဲလၢာ်, တုၤအဟ့ၣ်က့ၤဘီမုၢ်လၢပၢ်ယွၤအစုပူၤဒီး တၢ်အကတၢၢ်ကဘၣ်လီၤ. အဂ့ၢ်ဒ်အံၤ, ခရံာ်ဘၣ်ပၢတၢ် တုၤအပာ်လီၤကယဲၢ်အဒုၣ်အဒါလၢအခီၣ်ဖီလာ်ခဲလၢာ်လီၤ. ဒုၣ်ဒါလၢအကဘၣ်တၢ်ဟးဂီၤလၢခံကတၢၢ်န့ၣ် မ့ၢ်တၢ်သံလီၤ. အဂ့ၢ်ဒ်အံၤ, ပာ်လံတၢ်ခဲလၢာ်လၢအခီၣ်ဖီလာ်လံ. ဘၣ်ဆၣ်ဒီးလၢအစံး, ပာ်လံတၢ်ခဲလၢာ်လၢအဖီလာ်တဘၣ်ဃးဘၣ်, ဒီးပှၤလၢအပာ်တၢ်ခဲလၢာ်လၢအဖီလာ်တဂၤန့ၣ်ဘၣ် အိၣ်ဖျါဝဲလီၤ. ဒီးတုၤတၢ်ခဲလၢာ်ဘၣ်တၢ်ပာ်အီၤလၢအဖီလာ်ဒီး, ဖိခွါအကစၢ်ဒၣ်ဝဲဒၣ်လဲာ် ကအိၣ်စ့ၢ်ကီးလၢပှၤလၢအပာ်တၢ်ခဲလၢာ်လၢအဖီလာ်တဂၤန့ၣ်အဖီလာ်, ဒ်သိးယွၤကမ့ၢ်တၢ်ခဲလၢာ်လၢတၢ်ခဲလၢာ်အပူၤလီၤ. ခံတီၤတတီၤန့ၣ် ယိၤဟၣ်ဆၢဒိၣ် 3 ဆၢဖိ 16, ယိၤဟၣ်ဆၢဒိၣ် 3 ဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. စံးဘျုးဘၣ်ကစၢ်ယွၤလၢဟ့ၣ်ခွဲးဟ့ၣ်ယာ်ပှၤလီၤ. တနံၤညါအံၤ မ့ၢ်ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤ, ဒီးဒ်ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤအံၤန့ၣ်န့ၣ် မ့ၢ်စ့ၢ်ကီးတၢ်သးခုကစီၣ်ဖးဒိၣ်အမုၢ်နံၤစ့ၢ်ကီးလီၤ. တၢ်သးခုအကစီၣ်အံၤန့ၣ်န့ၣ် မ့ၢ်စ့ၢ်ကီး ပှၤဟီၣ်ခိၣ်ဖိကိးဂၤဒဲးအဂီၢ်န့ၣ်လီၤ. ခရံာ်ဂဲၤဆၢထၢၣ်သမူထီၣ်က့ၤအံၤန့ၣ်န့ၣ် မ့ၢ်ဝဲဒၣ် ကစၢ်ယွၤ တိာ်ပာ်တၢ်လၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်, လၢကစၢ်ယွၤပာ်လီၤပှၤကညီကတည်းကလီၤ. ပကွၢ်က့ၤ 1 မိၤၡ့ အဆၢဒိၣ် 3 ဆၢဖိ 15 အပူၤန့ၣ်န့ၣ် ပကထံၣ်ဘၣ် ပိာ်မုၣ် ဒီးဂုၢ် လၢအမ့ၢ်ကစၢ်ယွၤအတၢ်တဲဆိပာ် တဲလီၤပာ်ဝဲဒၣ်လၢ ဂုၢ်ကမၤသဘှံးပိာ်မုၣ်အခီၣ်နီၣ်ခံ, ဒီးပိာ်မုၣ်ကမၤသဘှံးဂုၢ်အခိၣ်န့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ် ကစၢ်ယွၤအတၢ်တဲဆိ တံာ်ဃာ်တၢ် လၢပျၢၤလံၤလံၤ လၢစီၤအၤဒၣ်နီၢ်အံၣ်အူ ဒီးဆူညါ တဆီဘၣ်တဆီန့ၣ်လီၤ. တနံၤညါအံၤ ခရံာ်ဂဲၤဆၢထၢၣ်သမူထီၣ်က့ၤအဂ့ၢ်အံၤဒ်န့ၣ် ပမ့ၢ်ကွၢ်က့ၤန့ၣ်န့ၣ် အါရၣ်တက့ၢ်ပထံၣ်ဒၣ်လၢလံာ်စီဆှံအသီပူၤ လၢအမ့ၢ်မးသဲ, မၤကူး, လူၤကၣ်, ယိၤဟၣ် မၤတၢ်ဒၣ်လဲာ်ပထံၣ်, ဒီးအဝဲသ့ၣ်မ့ၢ်ပဖးအီၤခဲလၢာ်န့ၣ်န့ၣ် ပထံၣ်ဘၣ်ကစၢ်ယ့ၣ်ၡူးခရံာ် အတၢ်ဖံးတၢ်မၤအဂ့ၢ်သ့ၣ်တဖၣ်, ကစၢ်ခရံာ်အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်, ကစၢ်ခရံာ်အိၣ်ဖျဲၣ်ထီၣ်အဂ့ၢ်, ကစၢ်ခရံာ် ဘၣ်တၢ်မၤသံအီၤ, ဒီးဘၣ်တၢ်ခူၣ်လီၤကွံာ်အီၤ, ဒီးကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤအဂ့ၢ်သ့ၣ်တဖၣ် ပထံၣ်ဘၣ်လၢ လံာ်မးသဲ, မၤကူး, လူၤကၣ်, ယိၤဟၣ် မၤတၢ်, ဒ်န့ၣ်အသိး ပထံၣ်စ့ၢ်ကီး လၢစီၤပီလူးအတၢ်ကွဲးပူၤစ့ၢ်ကီး အိၣ်ဝဲဒၣ်အါမးစ့ၢ်ကီးလၢ ခရံာ်ဂဲၤဆၢထၢၣ်သမူထီၣ်က့ၤအဂ့ၢ်န့ၣ်လီၤ. ဖဲအံၤန့ၣ်န့ၣ် တနံၤညါအံၤန့ၣ်န့ၣ် 1 ကရံၣ်သူး အဆၢဒိၣ် 15 အဆၢဖိ တတုၤလၢ 50 အကတၢၢ်, 57, 58 အကတၢၢ်အံၤန့ၣ်န့ၣ် ပမ့ၢ်ဘၣ်တဲန့ၣ်န့ၣ် အဝဲအံၤစီၤပီလူးရှဲလဲက့ၤပှၤကရံၣ်သူးဖိသ့ၣ်တဖၣ်လၢအဝဲသ့ၣ်မူအတၢ်ဆိကမိၣ် အတၢ်နာ်လၢအဒံဝ့ၤဒံဝီၤ အတၢ်နာ်လၢအတအိၣ်လၢကစၢ်ယ့ၣ်ၡူးခရံာ်အဖီခိၣ် လၢတၢ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤန့ၣ်န့ၣ် အဝဲသ့ၣ်မူအတၢ်စူၢ်တၢ်နာ်အိၣ်သးလၢအတဘၣ်သ့ၣ်တဖၣ်န့ၣ်န့ၣ် စီၤပီလူးမၤလိမၤဘၣ်က့ၤဝဲန့ၣ်လီၤ. အါတက့ၢ်န့ၣ်န့ၣ် ပှၤဒိၣ်ဘၢအဝဲသ့ၣ်မူန့ၣ် မ့ၢ်ဝဲဒၣ်ပှၤ Greek ဖိသ့ၣ်တဖၣ်, ပှၤ Greek ဖိသ့ၣ်တဖၣ် အဝဲသ့ၣ်မူမၤဒိၣ်ဘၢအဝဲသ့ၣ်မူအတၢ်ဆိကမိၣ်အတၢ်ပာ်သူၣ်ပာ်သးသ့ၣ်တဖၣ်, ခံခါတခါန့ၣ် ပှၤဒိၣ်ဘၢအဝဲသ့ၣ်မူအသူၣ်အသးန့ၣ်န့ၣ် မ့ၢ်ဒၣ်ရိမ့ၤသ့ၣ်တဖၣ်ပၢတၢ်လီၤ. ဒီးသၢခါတခါန့ၣ်န့ၣ် မ့ၢ်ဒၣ်ပှၤဖၤရံၤၡဲသ့ၣ်တဖၣ်, ပှၤသ့လံာ်စၤဒူၤကဲသ့ၣ်တဖၣ် လၢအဝဲသ့ၣ်မူ ဒ်သိးတစူၢ်က့ၤနာ်က့ၤ တၢ်ဂဲၤဆၢထၢၣ်သမူထီၣ်က့ၤအဂ့ၢ်န့ၣ်န့ၣ် အဝဲအံၤ ပှၤသ့ၣ်တဖၣ်အံၤ ဒိၣ်ဘၢ ပှၤခရံာ်ဖိသ့ၣ်တဖၣ်အံၤ ကရံၣ်သူးခရံာ်ဖိသ့ၣ်တဖၣ်အံၤ အဃိဒီး အဝဲသ့ၣ်မူအတၢ်စူၢ်တၢ်နာ် ဆံးလီၤစှၤလီၤဝဲ တစူၢ်တနာ်လၢမ့ၢ်ခရံာ်ဂဲၤဆၢထၢၣ်သမူထီၣ်က့ၤန့ၣ်န့ၣ် အဝဲသ့ၣ်မူ ဒံဝ့ၤဒံဝီၤအဃိန့ၣ်န့ၣ် စီၤပီလူးမၤရှဲဝဲဒၣ်န့ၣ်လီၤ. မ့ၢ်ကွၢ်က့ၤ ပှၤသ့လံာ်စၤဒူၤကဲသ့ၣ်တဖၣ် အဝဲသ့ၣ်မူတနာ် တၢ်ဂဲၤဆၢထၢၣ်သမူထီၣ်က့ၤ အခဲပိာ်ခွါတဂၤ အမါအိၣ်ဒီး အမါန့ၣ်န့ၣ် အဝၤသံတဂၤဝံၤတဂၤ, အဝၤသံဝံၤဒီးလၢခံအဝၤ အဒီပုၢ်ဝဲၢ် ဃံနံၤက့ၤအီၤ, ဒီးပိာ်မုၣ်ဝဲန့ၣ်န့ၣ် အဝၤန့ၣ်န့ၣ် လၢမူခိၣ်ဘီမုၢ်န့ၣ် ကကဲလီၤမတၤတဂၤလဲၣ်. အဝဲဒၣ်န့ၣ်န့ၣ် မ့ၢ်ဝဲဒၣ် အတၢ်ဆိကမိၣ်သ့ၣ်တဖၣ် လၢ Greek တၢ်ဆိကမိၣ်သ့ၣ်တဖၣ် ဒီးရိမ့ၤအတၢ်ဒိၣ်ဘၢ လၢတၢ်တစူၢ်တနာ် ကစၢ်ယ့ၣ်ၡူးခရံာ်အဂ့ၢ်သ့ၣ်တဖၣ်, အဝဲအဃိန့ၣ်န့ၣ် စီၤပီလူးဘၣ်ဟ့ၣ်ဂံၢ်ဟ့ၣ်ဘါပှၤသ့ၣ်တဖၣ်အံၤန့ၣ်လီၤ. တနံၤညါအံၤန့ၣ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါစ့ၢ်ကီးဝဲဒၣ်လၢ တၢ်ဂဲၤဆၢထၢၣ်သမူထီၣ်က့ၤ ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤဝဲန့ၣ်န့ၣ် မ့ၢ်ကစၢ်အကလုၢ်ကထါသ့ၣ်တဖၣ် လၢအတဲဆိပာ်တ့ၢ်ဃာ်ပှၤ အိၣ်ဝဲဒၣ်အါမးန့ၣ်လီၤ. လၢအကျါန့ၣ်န့ၣ် ပကဟံးန့ၢ်တၢ်မၤလိဖိတစဲး လၢအမ့ၢ် ကစၢ်အကလုၢ်ကထါပူၤ ပာ်ဖျါန့ၢ်ပှၤလၢ ခရံာ်အတၢ်ဂဲၤဆၢထၢၣ်က့ၤ သမူထီၣ်က့ၤအဂ့ၢ်အံၤန့ၣ်န့ၣ် တၢ်ဘၣ်ထွဲသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်က့ၤ 1 မိၤၡ့အဆၢဒိၣ် 22 အပူၤန့ၣ်န့ၣ် စီၤအၤဘြၤဟၣ်ဒီးစီၤအံၤစဲးအဂ့ၢ်လီၤ. စီၤအၤဘြၤဟၣ်ဒီးစီၤအံၤစဲးန့ၣ်န့ၣ် စီၤအၤဘြၤဟၣ်ကဘၣ်လဲၤ ကစၢ်ယွၤတဲဝဲဒၣ်လၢ နဖိအိၣ်ထဲတဂၤ လၢ ဘၣ်တၢ်စံးပာ်အီၤလၢမ့ၢ်စီၤအံၤစဲး အံၤန့ၣ်န့ၣ် နကဘၣ်လဲၤလူၤထီၣ်ပာ်ထီၣ်လၢယဂီၢ်လီၤ. နကဘၣ်ဟ့ၣ်လၢယၤလီၤ. ဒီးဖဲန့ၣ်န့ၣ် အဝဲသ့ၣ်မူလဲၤတၢ် စီၤအၤဘြၤဟၣ်ဒီးအဖိခွါ ဒ်ကစၢ်ယွၤမၤလိာ်အီၤအသိးလဲၤဝဲလီၤ. 3 နံၤဒီးဘီဒီး အန့ၣ်န့ၣ် 3 နံၤတနံၤ လံာ်စီဆှံတၢ်ကွဲးပူၤန့ၣ်န့ၣ် 3 နံၤတနံၤတဘီဒီး အဝဲသ့ၣ်မူလဲၤတုၤလၢ ကဘၣ်တၢ်လူၤထီၣ်ပာ်ထီၣ်အဖိခွါအလီၢ်တဘီဒီး အဖိခွါသံကွၢ်အီၤ, ယဖိခွါဧၢ, ယွၤကထံၣ် အဖိခွါသံကွၢ်အီၤလၢတၢ်လူၤအဂီၢ်န့ၣ်န့ၣ် သိအိၣ်ဒံး အိၣ်ဖဲလဲၣ်. ဖဲန့ၣ်န့ၣ် အပၢ်စံးဆၢက့ၤအီၤ, ယဖိခွါဧၢ, ယွၤကထံၣ်န့ၢ်ဒၣ်သိဖိလၢတၢ်လူၤမ့ၣ်အူလၢအဂီၢ်ဒၣ်ဝဲလီၤ. အခီပညီန့ၣ်န့ၣ် ကစၢ်ယွၤကတဲာ်ကတီၤဒၣ်အတၢ်ဒၣ်ဝဲလီၤ. မ့ၢ်ဝဲဒၣ် အဝဲအံၤဘၣ်ထွဲဒီး တၢ်ဂဲၤဆၢထၢၣ်သမူထီၣ်က့ၤအဂ့ၢ်လၢမ့ၢ်သၢသီမ့ၢ်ဂ့ၤ, ဒီးတၢ်ကဘၣ်တၢ်ဟ့ၣ်လီၤကွံာ်အီၤဖိခွါထဲတဂၤမ့ၢ်ဂ့ၤ, ဒီးကစၢ်ယွၤကကတဲာ်ကတီၤတၢ်လၢ အဝဲကဂဲၤဆၢထၢၣ်သမူထီၣ်က့ၤ လၢစီၤအံၤစဲးကမၤန့ၢ်က့ၤအသးသမူအဂီၢ်မ့ၢ်ဂ့ၤန့ၣ်, အဝဲအံၤ ပအိၣ်ဒီး လံာ်စီဆှံအတၢ်ပာ်ဖျါအတၢ်အဒိစ့ၢ်ကီးန့ၣ်လီၤ. ဒ်န့ၣ်အသိး ပကကွၢ်က့ၤ လံာ်ထါစံးပတြၢၤ 16 အဆၢဖိ 8 တုၤလၢ 11 န့ၣ်န့ၣ် ပရူးတ့ၢ်လံမ့ၢ်နီၤ. အဝဲအံၤန့ၣ်စ့ၢ်ကီး စီၤဒၤဝံး ထံၣ်စိပာ်တၢ်လၢ ကစၢ်အဝဲအတၢ်သံန့ၣ်န့ၣ် တသံဘၣ်ဝဲဘၣ်. အဝဲအနီၢ်ကစၢ်တသ့ၣ်ညါလီၤအသးအီၤ, အဝဲအဖိအလံၤ လၢအမ့ၢ်ကစၢ်ယ့ၣ်ၡူးခရံာ်ကပၢတၢ်, ဒီးတအုၣ်သံကျၢ်သံဘၣ်, ပတတူၢ်ဘၣ်လၢတၢ်အုၣ်သံကျၢ်သံဘၣ်ဒၣ်လဲာ်န့ၣ်န့ၣ် အန့ၣ်န့ၣ် တၢ်ကတိၤလၢမ့ၢ်လံာ်ထါစံးထီၣ်ပတြၢၤ အဆၢဒိၣ် 8 အဆၢဖိ 16 အဆၢဖိ 8 တုၤလၢ 11 န့ၣ်န့ၣ် ပကထံၣ်ဘၣ်လီၤ. အဝဲအံၤန့ၣ်န့ၣ်မ့ၢ်ဒၣ် စီၤဒၤဝံး သ့ၣ်ညါဝဲဒၣ်လၢ အဝဲ တသံဝဲဘၣ်, မ့ၢ်တဲန့ၣ်န့ၣ် တအုၣ်သံကျၢ်သံဘၣ်, အတၢ်အိၣ်မူတအုၣ်သံကျၢ်သံဘၣ်လီၤ. ဒီးလၢခံတခါန့ၣ်န့ၣ် ပကကွၢ်က့ၤ ဝံသ့ၣ်တဖၣ်, ဝံသ့ၣ်တဖၣ်တဲဆိတၢ်လၢ တၢ်ဂဲၤဆၢထၢၣ်သမူထီၣ်က့ၤအဂ့ၢ် ဖဲန့ၣ်န့ၣ် ပကထံၣ်ဘၣ် ဝံယၡါယၤအဆၢဒိၣ် 26 အဆၢဖိ 19 န့ၣ်န့ၣ် ပကထံၣ်ဘၣ် တၢ်မနုၤလဲၣ်န့ၣ်န့ၣ် ပထံၣ်ဘၣ်လၢ ပှၤသံသ့ၣ်တဖၣ်ကမူထီၣ်က့ၤဝဲ, နပှၤသံန့ၣ်န့ၣ် ကမူထီၣ် ယပှၤအစိၣ်တဖၣ် ကဂဲၤဆၢထၢၣ်လီၤ. ဖုၣ်သ့ၣ်နီၣ်ထီၣ်ဒီး သးဝံၣ်တၢ်လၢ ပှၤလၢအအိၣ်ဆိးလၢဟီၣ်ခိၣ်အကမူၣ်ကျါသ့ၣ်ဧၢ, အဂ့ၢ်ဒ်အံၤ, ဒ်နီၣ်ဧိၤမံၤဧိၤ အပစီၤထံအသိးန့ၣ်န့ၣ်, မ့ၢ်နပစီၤထံဒီးဟီၣ်ခိၣ်ကဟ့ၣ်ထီၣ်က့ၤပှၤသံတဖၣ်န့ၣ်လီၤ. အဝဲအံၤစ့ၢ်ကီးန့ၣ်န့ၣ် မ့ၢ်တၢ်ဂဲၤဆၢထၢၣ်သမူထီၣ်က့ၤအဂီၢ် ဝံယၡါယၤတဲဆိပာ်ဝဲန့ၣ်လီၤ. ဒီးပကကွၢ်က့ၤလၢဝံဃံးစက့လးအပူၤစ့ၢ်ကီးန့ၣ်န့ၣ် ပကထံၣ်ဘၣ် လၢကစၢၢ်ကဆူးအကျါန့ၣ်န့ၣ် တၢ်ဃံသ့ၣ်တဖၣ်အိၣ်ပူၤလီၤအသးဖဲန့ၣ်, ဖဲန့ၣ်န့ၣ် ပကထံၣ်ဘၣ်လၢတၢ်ဃံသ့ၣ်တဖၣ်အံၤန့ၣ်န့ၣ် လၢကစၢ် ဒုးစံးဒုးကတိၤဝံတဘျီဒီး ဖဲန့ၣ်န့ၣ် ဝံဟ့ၣ်တၢ်ကလုၢ်ဒီး တၢ်ဃံသ့ၣ်တဖၣ်ဆဲးလီၤအသးတခါဘၣ်တခါ, အဃံသ့ၣ်တဖၣ်န့ၣ်န့ၣ် ဆဲးလီၤအသးဝံၤတဘျီဒီး လၢခံအဖံးအညၣ်သ့ၣ်တဖၣ်ထီၣ်လီၤ, အထူၣ်သ့ၣ်တဖၣ်ထီၣ်လီၤ, လၢခံဒီး ကစၢ်ယွၤဟ့ၣ်ထီၣ်ကလံၤလွံၢ်ကျိၤစလိာ် တဘျီဒီး တၢ်မူထီၣ်ဂဲၤထီၣ်အိၣ်ထီၣ်ဝဲန့ၣ်လီၤ. အဝဲအံၤစ့ၢ်ကီး ဖဲဝံဃံးစက့လးအပူၤစ့ၢ်ကီးန့ၣ်န့ၣ် စီၤဒၤဝံးအဂ့ၢ်ပာ်ထွဲဝဲ, ဝံဃံးစက့လးအဆၢဒိၣ် 37 အဆၢဖိ 24 ပူၤန့ၣ်န့ၣ် စီၤဒၤဝံးအစၢၤအသွဲၣ်အဂ့ၢ်ပာ်ဖျါစ့ၢ်ကီးန့ၣ်လီၤ. ဒ်န့ၣ်အသိး ပကကွၢ်က့ၤ ဝံဒၤနံးယ့လးအပူၤစ့ၢ်ကီးန့ၣ်န့ၣ် ပကထံၣ်ဘၣ် ပှၤအါဂၤလၢအသံတ့ၢ်တဖၣ် ကမူထီၣ်ဝဲ တနီၤဆူတၢ်မူအထူအယိာ်, တနီၤဆူတၢ်မဲာ်ဆှး, ဒီးတၢ်လီၤသးဘၣ်အၢအထူအယိာ်, ဒီးနဲဒၣ်စီၤဒၤနံးယ့လးဧၢ, တီတုၤကတၢၢ်တက့ၢ်. တၢ်န့ၣ်ဝံၤဒီး နကသံနဲ, ဘၣ်ဆၣ်ဒီးနကဂဲၤဆၢထၢၣ်, ဒီးဒိးန့ၢ်နတၢ်န့ၢ်သါ လၢမုၢ်နံၤခံကတၢၢ်လီၤ. အဝဲအံၤ ဝံဒၤနံးယ့လးအဆၢဒိၣ် 12 အဆၢဖိ 2 ဒီးအဆၢဖိ 13 န့ၣ်လီၤ. အဝဲန့ၣ်န့ၣ်မ့ၢ်ဝဲဒၣ် ကစၢ်ယွၤအကလုၢ်ကထါ လၢအတဲဆိတ့ၢ်တၢ်လၢ ခရံာ်ကဂဲၤဆၢထၢၣ်သမူထီၣ်က့ၤအဂ့ၢ်, ခရံာ်ကဟဲဒီးတူၢ်တၢ်လၢပှၤဟီၣ်ခိၣ်ဖိသ့ၣ်တဖၣ် လၢကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ ဒီးကဂဲၤဆၢထၢၣ်သမူထီၣ်က့ၤအသိးန့ၣ်န့ၣ် ပှၤလၢအမ့ၢ်ခရံာ်အတၢ်န့ၢ်သါသ့ၣ်တဖၣ်စ့ၢ်ကီး ကဒိးန့ၢ်ဘၣ်တၢ်ဂဲၤဆၢထၢၣ်သမူထီၣ်က့ၤန့ၣ်လီၤ. ဒီးလၢခံတခါန့ၣ်န့ၣ် တၢ်ဂဲၤဆၢထၢၣ်သမူထီၣ်က့ၤလၢမ့ၢ်ကစၢ်ယ့ၣ်ၡူးခရံာ်အတၢ်တဲဆိပာ်တၢ်လၢအပျဲၢ်အဘီၣ်သ့ၣ်တဖၣ်အဂ့ၢ်န့ၣ်လီၤ. ကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ် နၢ်ဟူဘၣ်ကစၢ်ယ့ၣ်ၡူးခရံာ်အတၢ်တဲဆိပာ်သ့ၣ်တဖၣ်အဂ့ၢ်လီၤ. ယကဘၣ် ပှၤကဖီၣ်ယၤလီၤ. ပှၤကထၢ ပှၤကမၤယၤတရီတပါလီၤ. ဝံၤဒီး ယကဘၣ်တၢ်သံလီၤ. ဝံၤဒီး ယကဘၣ်သၢသီဝံၤဒီး ယကဂဲၤဆၢထၢၣ်သမူထီၣ်က့ၤလီၤ. အဝဲန့ၣ်န့ၣ် မ့ၢ်ဘၣ်တဲန့ၣ်န့ၣ် ကစၢ်ယ့ၣ်ၡူးခရံာ်တဲဆိပာ်အပျဲၢ်အဘီၣ်သ့ၣ်တဖၣ် တဘျီဘၣ်တဘျီလီၤ. ဒီးဒ်အတဲဝဲအသိးစ့ၢ်ကီးန့ၣ်န့ၣ် အပျဲၢ်အဘီၣ်သ့ၣ်တဖၣ် တပာ်သူၣ်ပာ်သးဝဲဘၣ်. ဒီးလၢခံတခါန့ၣ်န့ၣ် မ့ၢ်ဝဲဒၣ် ဖၤရံၤၡဲသ့ၣ်တဖၣ်န့ၣ်န့ၣ် အဲၣ်ဒိးထံၣ်ဘၣ်ကစၢ်ယ့ၣ်ၡူးခရံာ်မၤတၢ်လီၤလး, ကစၢ်ယ့ၣ်ၡူးခရံာ်မၤန့ၢ်ဘၣ်တၢ်လီၤလးတဘျီလဲၣ် ပအဲၣ်ဒိးကွၢ်တၢ်လီၤလးအီၤ. ဒီးဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်တဲဒၣ် တၢ်လီၤလးလၢယကပာ်ဖျါန့ၢ်သုန့ၣ်န့ၣ် တၢ်တအိၣ်ဘၣ်. အိၣ်ဒၣ်ထဲဒၣ်လၢ စီၤ ယိၤနါ ညၣ်ဖးဒိၣ်ယူၢ်အီၤ, သၢသီဝံၤ ညၣ်ဖးဒိၣ်ဘီထီၣ်ကွံာ်အီၤန့ၣ်လီၤ. အဝဲအံၤစ့ၢ်ကီးမ့ၢ်ဝဲဒၣ်တၢ်ဂဲၤဆၢထၢၣ်သမူထီၣ်က့ၤအဂ့ၢ် ကစၢ်ခရံာ်တဲဆိပာ်တၢ်သ့ၣ်တဖၣ်န့ၣ်လီၤ. ဘၣ်ဆၣ်မ့ၢ်ကဲန့ၣ် အပျဲၢ်အဘီၣ်တနၢ်ပၢၢ်ဘၣ်. ဒီးအဃိန့ၣ်န့ၣ် တနံၤညါအံၤန့ၣ်န့ၣ် ယအိၣ်ဒီးတၢ်နီၤဖးဖိသၢခါန့ၣ်လီၤ. တၢတခါန့ၣ်န့ၣ်မ့ၢ်ဒၣ် ကစၢ်ယ့ၣ်ၡူးခရံာ် ဂဲၤဆၢထၢၣ်သမူထီၣ်က့ၤအမုၢ်နံၤအဃိန့ၣ်န့ၣ် တၢ်အိၣ်မူသ့ၣ်တဖၣ်ဆီတလဲတ့ၢ်အသး, ဒီးကဆီတလဲစ့ၢ်ကီးဝဲန့ၣ်လီၤ. ပကကွၢ်က့ၤအပျဲၢ်အဘီၣ်သ့ၣ်တဖၣ်, ကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်န့ၣ်န့ၣ် ကစၢ်ယ့ၣ်ၡူးခရံာ် အိၣ်လၢဘီမုၢ်တၢ်ဖံးတၢ်မၤအခါန့ၣ်န့ၣ် အပျဲၢ်အဘီၣ်သ့ၣ်တဖၣ်လူၤပိာ်ထွဲအခံလီၤ. ဘၣ်ဆၣ်မ့ၢ်ကဲန့ၣ်န့ၣ် ကစၢ်ယ့ၣ်ၡူးခရံာ်ဘၣ်တၢ်ဖီၣ်န့ၢ်အီၤအဆၢကတီၢ်ဒီးအပျဲၢ်အဘီၣ်သ့ၣ်တဖၣ် ပျံၤတၢ်ဒီး အဝဲသ့ၣ်မူ ဃ့ၢ်သဒၣ်ဘၣ်ကစၢ်ယ့ၣ်ၡူးခရံာ်လီၤ. ပမ့ၢ်ကွၢ်က့ၤန့ၣ်န့ၣ် စီၤပ့းတရူး မ့ၢ်ကစၢ်ယ့ၣ်ၡူးခရံာ်အပျဲၢ်အမၤကၣ်န့ၣ်, ဘၣ်ဆၣ်မ့ၢ်ကဲန့ၣ်န့ၣ် အဝဲ လၢခံကတၢၢ်ဒီး အဝဲပဒ့ၣ်အသး အိၣ်သဒၢအသးလၢတၢ်သဒၢအလီၢ်, လၢပှၤကထံၣ်အီၤဘၣ်အပူၤ ပှၤကဆိကမိၣ်ကမၣ်ဘၣ်အီၤ, ပှၤကဆိကမိၣ်အီၤလၢကစၢ်ယ့ၣ်ၡူးခရံာ်အပျဲၢ်အဃိန့ၣ် အဝဲ သဒၢသး ဒီးပမ့ၢ်ဘၣ်တဲန့ၣ်န့ၣ် စီၤပ့းတရူးလူၤပိာ်ထွဲ ကစၢ်ယ့ၣ်ၡူးခရံာ်ထဲလဲၣ်ဂ့ၤထဲလဲၣ်ဂ့ၤ လၢခံကတၢၢ်န့ၣ်န့ၣ် ကစၢ်ခရံာ်တဲအီၤလၢအဝဲ မုၢ်တနံၤန့ၣ်န့ၣ် နကသမၢယၤဒၣ်လဲာ်န့ၣ်န့ၣ် ယအဲၣ်နၤလီၤကစၢ်ဧၢ, ဘၣ်ဆၣ်မ့ၢ်ကဲလၢခံကတၢၢ်ဒီး အပျဲၢ်အဘီၣ်ခဲလၢာ်ဃၣ်ဃၣ်န့ၣ်န့ၣ် အိၣ်လၢတၢ်ဘၣ်ယိၣ်အပူၤ, အိၣ်လၢတၢ်ပလီၢ်ပဒီအပူၤ, ဒီးအိၣ်လၢတၢ်ပျံၤတၢ်ဖုးအပူၤလီၤ. ဖဲကစၢ်ယ့ၣ်ၡူးခရံာ်ပှၤဖီၣ်အီၤဆၢကတီၢ်ဒီး အဝဲပမ့ၢ်ကွၢ်က့ၤန့ၣ်န့ၣ် ပကထံၣ်ဘၣ် အဝဲသ့ၣ်မူအိၣ်ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီန့ၣ်လီၤ. လၢခံတမံၤန့ၣ်န့ၣ် မ့ၢ်ဝဲဒၣ် စီၤယိၤဟၣ် စီၤသိမါ, အဝဲသ့ၣ်မူအသးလီၤသဘှံး, အဝဲသ့ၣ်မူအသးလီၤဘှါဝဲ ပကစၢ်ယ့ၣ်ၡူးခရံာ်တဂၤကွၢ် ပပာ်လုၢ်ပာ်ပှ့ၤအီၤ, ပထံၣ်ဒိၣ်အီၤထဲန့ၣ်ညါ, ပှၤဖီၣ်အီၤ, တမၤဆၢတၢ်မနုၤမးအီၤ, ဝံၤဒီးတမၤနၢၤတၢ်အီၤ, အဝဲသ့ၣ်မူအတၢ်နာ်လၢကစၢ်ယ့ၣ်ၡူးခရံာ်အဖီခိၣ်စ့ၢ်ကီး ကၢ်လီၤဝဲန့ၣ်လီၤ. ဘၣ်ဆၣ်မ့ၢ်ကဲန့ၣ်န့ၣ် ဖဲ ဒ်န့ၣ်အသိး ယိၤဟၣ်အဆၢဒိၣ် 20 အဆၢဖိ 19 အပူၤန့ၣ်န့ၣ် တဲဒၣ်လၢ ဖဲကစၢ်ခရံာ်သံဝံၤအလီၢ်ခံ မၤသးဒ်န့ၣ်ဒီး လၢမုၢ်နွံနံၤအကျါ မုၢ်ခီၣ်ထံးတနံၤန့ၣ် ဘၣ်မုၢ်ဟါလီၤဒီး မ့ၢ်အပျံၤပှၤယူဒၤဖိသတးဒီး အပျဲၢ်အဘီၣ်အိၣ်ဖှိၣ်ရိဖှိၣ်ကးတံာ်ဃာ် တြဲၤဖၢမုၢ်ဒီး ယ့ၣ်ၡူးဟဲဒီးဆၢထၢၣ်လၢအကျါလၢတၢ်သးကံၢ်ပူၤဒီးစံးဝဲဒၣ်, မ်တၢ်မုာ်တၢ်ဖိအိၣ်ဒီးသုတက့ၢ်. အဝဲသ့ၣ်မူ အိၣ်ဒီးတၢ်ပျံၤတၢ်ဖုးဒီးကးတံာ်ဃာ်တၢ် လၢပှၤကဟဲဘၣ်ပူၤ ပှၤယူဒၤဖိကဟဲချုးဝဲသ့ၣ်မူဒီးကဟဲဖီၣ်ဘၣ်အဝဲသ့ၣ်မူအဃိပျံၤတၢ်လီၤ. အဝဲအံၤန့ၣ်န့ၣ် တချုးကစၢ်ယ့ၣ်ၡူးခရံာ် ဘၣ် ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤအဂ့ၢ်န့ၣ်လီၤ. အဝဲန့ၣ် ဘၣ်ဆၣ်မ့ၢ်ကဲန့ၣ်န့ၣ် အခဲအံၤ ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤ ဝံၤအလီၢ်ခံအမုၢ်နံၤန့ၣ်န့ၣ် ပမ့ၢ်ကွၢ်က့ၤန့ၣ်န့ၣ် အပျဲၢ်အဘီၣ်သ့ၣ်တဖၣ် လၢအပျံၤတၢ် လၢအဝဲသ့ၣ်မူပာ်သဒၢအသးသ့ၣ်တဖၣ် အိၣ်ဒီးတၢ်သးဒူန့ၣ်လီၤ. အိၣ်ဒီးတၢ်သးဒူ မ့ၢ်လၢအဝဲသ့ၣ်မူ ထံၣ်ဘၣ် ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤအဃိန့ၣ်လီၤ. ပမ့ၢ်ကွၢ်က့ၤန့ၣ်န့ၣ် ကစၢ်ယ့ၣ်ၡူးခရံာ် ပှၤဖီၣ်အီၤ, ပှၤတီၢ်အီၤ, ဒီး လၢခံဒီး ပှၤပျၢ်ထီအီၤ, ဝံၤတဘျီဒီး ပှၤလဲၤခူၣ်လီၤအီၤလၢ ပှၤလဲၤခူၣ်လီၤအီၤလၢ သွၣ်ခိၣ်လိၤ သွၣ်ခိၣ်ပူၤ, ဒီးတုၤမ့ၢ် တုၤလၢတၢ်သွၣ်ခိၣ်ပူၤန့ၣ်န့ၣ် ဘၣ်ဘိၣ်ဘံတံာ်ဃာ်, ပှၤဘိၣ်ဘံတံာ်ဃာ်အီၤ, ပှၤဘိၣ်ဘံတံာ်ဃာ်အီၤ, ပှၤယူဒၤဖိအလုၢ်အလၢ်န့ၣ် ပှၤဘၣ် လီၤအီၤလၢကသံၣ်ကသီဖိသ့ၣ်တဖၣ် ပှၤမၤအီၤနၢမူနၢဆှီဝံၤ ပှၤဘိၣ်ဘံတံာ်ဃာ်အီၤဝံၤဒီးမး ပှၤထၢနုာ်လီၤလၢသွၣ်ခိၣ်ပူၤလီၤ. ဝံၤဒီးမးန့ၣ်န့ၣ် ဖဲအံၤန့ၣ်န့ၣ် ပှၤဖၤရံၤၡဲ စဒူကဲသ့ၣ်တဖၣ်န့ၣ်န့ၣ် လဲၤတဲစီၤပံလးလၢကဘၣ်ခီၣ် ပှၤအံၣ်စရ့လးဖိသ့ၣ်တဖၣ် ပှၤယူဒၤဖိသ့ၣ်တဖၣ် ကဟဲဃုာ်ဘၣ်ဖိဒၣ်န့ၣ်န့ၣ် ပှၤရိမ့ၤဖိသ့ၣ်တဖၣ်ကဘၣ် သုးဖိသ့ၣ်တဖၣ်ဟဲခီၣ်ဝဲလီၤ. တချုးခီၣ်န့ၣ်န့ၣ် အဝဲသ့ၣ်မ့ၢ်ဘၣ်တၢ်စံးတဂၤ, ဘၣ်စဲပနီၣ်တဂၤဝဲ စံးတစ့ၣ်န့ၣ်တၢ် ဒါဟာ ရာဇဝတ်သား ဖြစ်တယ် အဃိန့ၣ်န့ၣ် ဘၣ်တၢ်စံးန့ၣ်တဂၤအီၤန့ၣ်လီၤ. ဘၣ်ဆၣ်မ့ၢ်ကဲန့ၣ်န့ၣ် မုၢ်တနံၤလၢ ပှၤခီၣ်တဂၤအီၤ, ပှၤစံးတဂၤအီၤဝဲအံၤန့ၣ်န့ၣ် ခီဖျိလၢ ကစၢ်ယွၤ အဘျုးအဖှိၣ်တၢ်ဆိၣ်ဂ့ၤစိကမီၤအဃိဒီး ဟီၣ်ခိၣ်ဃုာ် ဒီးကလူးဟဲတလ့ၢ်ကွံာ် သွၣ်ခိၣ်အလၢၢ်ဖးဒိၣ် ဒီးဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်အသွၣ်ခိၣ်န့ၣ်န့ၣ် ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤ အနီၢ်ကစၢ်ဒီဂၤညါန့ၣ်လီၤ. မ့မ့ၢ်အဆ့သ့ၣ်တဖၣ် ဒုးပာ်တ့ၢ်ဝဲ အိၣ်တ့ၢ်, ဒီးဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤဝဲန့ၣ်န့ၣ် မတၤမးတထံၣ်ဘၣ်. ဖဲအဂဲၤဆၢထၢၣ်သမူထီၣ်က့ၤအဆၢကတီၢ်န့ၣ် မတၤမးထံၣ်တသ့ဘၣ်. ဘၣ်ဆၣ်မ့ၢ်ကဲန့ၣ်န့ၣ် လၢသွၣ်ခိၣ်ပူၤဒုး ပှၤလဲၤဒီး ပှၤတထံၣ်န့ၢ် ပကစၢ်ယ့ၣ်ၡူးခရံာ် အနီၢ်ခိနီၢ်ကစၢ် လၢအဘၣ်တၢ်ခူၣ်လီၤန့ၣ်ဘၣ်. အဝဲအံၤန့ၣ်န့ၣ် မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ် ဂဲၤဆၢထၢၣ်သမူထီၣ်က့ၤလံ. တဘျီဒီးအပျဲၢ်အဘီၣ်ထံၣ် တဘျီဒီးစီၤပ့းတရူး လၢအသမၢကစၢ်ယ့ၣ်ၡူးခရံာ်သၢဘျီန့ၣ်န့ၣ် တူၢ်သံအသး, တူၢ်သံအသး ဒ်မၤထူရၤအသိးန့ၣ်လီၤ. စီၤယိၤဟၣ်လၢ အစးသီခါတနာ်ကစၢ်ယ့ၣ်ၡူးခရံာ်တဂၤန့ၣ်န့ၣ် တုၤမ့ၢ်ထံၣ်ဘၣ်ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤတဘျီဒီး အဝဲစ့ၢ်ကီး စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လီၤ. အပျဲၢ်အဘီၣ်သ့ၣ်တဖၣ်ဒ်မ့ၢ် စီၤပီလူးစ့ၢ်ကီး ပထမသီခါန့ၣ်န့ၣ် တနာ်ကစၢ်ယ့ၣ်ၡူးခရံာ်ဘၣ်. ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ် လူၤမၤဟးဂီၤကွံာ်တၢ်အိၣ်ဖှိၣ်သ့ၣ်တဖၣ်လီၤ. ဘၣ်ဆၣ်မ့ၢ်ကဲ ဖဲလၢတၢ်မ့ၢ်စ့ၢ်န့ၣ်န့ၣ် အဝဲထံၣ်ဘၣ်ကစၢ်ယ့ၣ်ၡူးခရံာ်လၢဂဲၤဆၢထၢၣ်သမူထီၣ်က့ၤမူဝဲလီၤန့ၣ်န့ၣ် သ့ၣ်ညါဝဲတဂၤ မ့ၢ်ကစၢ်ယ့ၣ်ၡူးခရံာ်ဒီးစီၤပီလူးန့ၣ်န့ၣ် မ့ၢ်ဘၣ်တဲန့ၣ်န့ၣ် ကစၢ်ယ့ၣ်ၡူးခရံာ်အအိၣ်မူဘၣ်ဖုၣ်စဲးဖိ, စီၤပီလူးအအိၣ်မူဘၣ်ဖးထီ, တုၤမ့ၢ် အဝဲလဲၤဆူတၢ်မ့ၢ်စ့ၢ်ဒီး ယဘျုးယဖှိၣ်အါလံလၢနဂီၢ်လံ. နထူနီၢ်ခိၣ်ဆူအံၤကီမးလဲၣ်. နၤန့ၣ်မတၤလဲၣ်. ယမ့ၢ်ကစၢ်, ယမ့ၢ်ခရံာ်လီၤ. လၢန မၤတရီတပါအီၤလီၤ. အခီပညီန့ၣ်န့ၣ် လၢညါခါန့ၣ်န့ၣ် ကစၢ်ခရံာ်အပျဲၢ်သ့ၣ်တဖၣ် တၢ်မၢဖိသ့ၣ်တဖၣ်န့ၣ်န့ၣ် တစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဘၣ်. အတၢ်နာ်စ့ၢ်ကီးစှၤဝဲလီၤ. ဘၣ်ဆၣ်လၢဖဲလၢအထံၣ်ဘၣ်ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤမ့ၢ်ဂ့ၤ, တုၤလၢကစၢ်ယ့ၣ်ၡူးခရံာ် မူဝဲလီၤန့ၣ်န့ၣ် သ့ၣ်ညါအဃိမ့ၢ်ဂ့ၤန့ၣ်န့ၣ် ပှၤသ့ၣ်တဖၣ်အံၤ အတၢ်အိၣ်မူဆီတလဲကွံာ်ဝဲန့ၣ်လီၤ. တနံၤညါအံၤ ခရံာ်ဂဲၤဆၢထၢၣ်သမူထီၣ်က့ၤန့ၣ်န့ၣ် ကဆီတလဲပှၤစ့ၢ်ကီးဒ်လဲၣ်. ပတၢ်အိၣ်မူသ့ၣ်တဖၣ် လၢပတနာ်ကစၢ်ယ့ၣ်ၡူးခရံာ်န့ၣ်န့ၣ် ကစၢ်ယ့ၣ်ၡူးခရံာ်ကမၤဆူၣ်ထီၣ်ပှၤ ကဒုးနၢ်ပှၤ အါထီၣ်အါထီၣ်န့ၣ်န့ၣ် ပနၢ်ပဝဲလီၤ. စီၤပ့းတရူးအသမၢကစၢ်ခရံာ်တဂၤန့ၣ်န့ၣ် 40 နံၣ်န့ၣ်န့ၣ် အဝဲဟ့ၣ်တၢ်ကစီၣ်, အဝဲရၤလီၤတၢ်သးခုကစီၣ်ဒီး ပှၤ 3000 ဆီတလဲအသး ခီဖျိလၢယွၤအသးမုၢ်စီဆှံလီၤဘၣ်အဝဲသ့ၣ်မူအဃိန့ၣ်လီၤ. အပျဲၢ်အဘီၣ်သ့ၣ်တဖၣ် ကွၢ်ကပာ်ကွံာ် ပှၤသ့လံာ်သ့ၣ်တဖၣ် ပှၤဖၤရံၤၡဲသ့ၣ်တဖၣ် ဟ့ၣ်ပလီၢ်အဝဲသ့ၣ်မူလၢ တဘၣ်တဲကစၢ်ခရံာ်အဂ့ၢ်တဂ့ၤ. သနာ်က့န့ၣ်န့ၣ် အဝဲသ့ၣ်မူ တပဒ့ၣ်ဟးဆှဲးအသး, တ တပာ်သဒၢသး တကးဒံးဃာ်တြဲၤလၢအဟံၣ်အဃီလၢၤဘၣ်. မ့မ့ၢ်တခီရၤလီၤတၢ်သးခုကစီၣ် တဲကစၢ်ယ့ၣ်ၡူးခရံာ်အဂ့ၢ် လၢာ်လၢာ်ဆ့ဆ့, ဒီးလဲၤဝဲမၤဝဲတုၤလၢ ဘၣ်တၢ်မၤသံအီၤဒ်မၤထူရၤအသိးန့ၣ်လီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ် တၢ်သးခုဖးဒိၣ်အမုၢ်နံၤလၢအမ့ၢ် ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤအံၤ ဒုးဆီတလဲကွံာ်ပတၢ်အိၣ်မူသ့ၣ်တဖၣ်န့ၣ်လီၤ. ခံခါတခါန့ၣ်န့ၣ် မုၢ်တနံၤအံၤအဃိန့ၣ်န့ၣ် ပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ် ထူၣ်ဖျဲးထီၣ်လၢ တၢ်သံတၢ်ဒဲးဘး လၢအကတုၤလၢလၤရးန့ၣ်လီၤ. တၢ်သံဧၢ, နစုကဝဲၤအိၣ်ဖဲလဲၣ်. အဝဲန့ၣ်န့ၣ် တၢ်သံန့ၣ်န့ၣ် ပမ့ၢ်ကဒ်ပဖး ဒ်ပသရၣ်မုၣ်ဖးဖျါထီၣ်အသိး 1 ကရံၣ်သူး အဆၢဒိၣ် 15 အပူၤန့ၣ်န့ၣ် တၢ်သံန့ၣ်န့ၣ် ကဘၣ်အိၣ်ဒၣ်လၢကစၢ်ယ့ၣ်ၡူးခရံာ်အခီၣ်နၢၤထံလီၤ. ကဘၣ်တၢ်မၤသပှံာ်အီၤလီၤ. တၢ်သံန့ၣ်န့ၣ် ပပျံၤလီၢ်တအိၣ်လၢၤဘၣ်. မ့ၢ်ဂ့ၢ်ဒ်လဲၣ်န့ၣ်န့ၣ် တၢ်သံန့ၣ်န့ၣ် ကဘၣ်တၢ်မၤနၢၤအီၤခီဖျိ ပကစၢ်ယ့ၣ်ၡူးခရံာ် အတၢ်တူၢ်သံသး လၢသံၣ်ဖျၢၣ်ထူၣ်စုညါအလိၤ လၢအပှ့ၤက့ၤပတၢ်ဒဲးဘးအဃိန့ၣ်လီၤ. ပှၤကညီဆိကမိၣ်လီၤအသး တဘျီဘျီကဂ့ၤဝဲ, တဘျီဘျီ ပှၤကညီကဆိကမိၣ်လီၤသးလၢ ယဆံးစှၤဝဲ, ယလီၤသးကညီၤ, တဘျီတခီၣ်န့ၣ်န့ၣ် ယတလီၤ ယတကြၢးလီၤသးကညီၤဘၣ်, အိၣ်ဝဲအမျိုးမျိုးန့ၣ်လီၤ. ဘၣ်ဆၣ်မ့ၢ်ကဲန့ၣ်န့ၣ် ပှၤခဲလၢာ် မၤကမၣ်လံကစၢ်ယွၤလံ, ဒီးမၤဟးဂီၤကွံာ်ကစၢ်ယွၤအလၤကပီၤလံ. တၢ်ဒဲးဘးအိၣ်ဝဲကိးဒ်နီၢ်ဂၤဒဲးလီၤ. တၢ်ဒဲးဘးအဘူးအလဲမ့ၢ်တၢ်သံလီၤ. ပကဘၣ်တုၤလၢလၤရးအပူၤ အထူအယိာ်န့ၣ်လီၤ. အဃိန့ၣ်န့ၣ် လၢပကတုၤလၢလၤရးအထူအယိာ်အဂီၢ်န့ၣ်န့ၣ် ကစၢ်ယ့ၣ်ၡူးခရံာ်လၢအဲၣ်ပှၤ, ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါအိၣ်တဂၤဃီအံၤ, အဝဲဟဲလီၤတူၢ်သံသးလၢပဂီၢ်, ဒီးအဝဲသံဝံၤဒီးဂဲၤဆၢထၢၣ်သမူထီၣ်က့ၤဝဲ. အဂ့ၢ်ဒ်အံၤ, မ့ၢ်တၢ်သံအိၣ်ထီၣ်လၢပှၤကညီဒီး တၢ်ဂဲၤဆၢထၢၣ်က့ၤလၢတၢ်သံအိၣ်ထီၣ်လၢပှၤကညီဒီး တၢ်ဂဲၤဆၢထၢၣ်က့ၤလၢတၢ်သံအိၣ်ထီၣ်လၢပှၤကညီစ့ၢ်ကီးလီၤ. အဝဲန့ၣ်န့ၣ် တၢ်သံမ့ၢ်အိၣ်လၢပှၤကညီအပူၤဒီး ကစၢ်ယ့ၣ်ၡူးခရံာ်န့ၣ်န့ၣ် ဟံးန့ၢ်ပှၤကညီအက့ၢ်အဂီၤ, သံလၢပှၤကညီအက့ၢ်အဂီၤအသိးန့ၣ်န့ၣ် ကမူထီၣ်က့ၤဝဲဒၣ်လၢပှၤကညီသးအက့ၢ်အဂီၤစ့ၢ်ကီး ပကဒိးန့ၢ်ဘၣ်ပဝဲန့ၣ်လီၤ. အခီပညီန့ၣ်န့ၣ် တၢ်သံဆူတၢ်မူမ့ၢ် ခရံာ်ဂဲၤဆၢထၢၣ်သမူထီၣ်က့ၤအဃိလီၤ. ခရံာ်မ့ၢ်တဂဲၤဆၢထၢၣ်သမူထီၣ်က့ၤန့ၣ်န့ၣ် စီၤပီလူးတဲဒၣ်လၢကရံၣ်သူးပူၤန့ၣ်န့ၣ် ခရံာ်မ့ၢ်တဂဲၤဆၢထၢၣ်သမူထီၣ်က့ၤန့ၣ် ကစၢ်ယ့ၣ်ၡူးခရံာ်န့ၣ် မ့ၢ်ပှၤလီတၢ်ဖိ, မ့ၢ်ပှၤလီတၢ်အဒိၣ်ကတၢၢ် ဒီး ပဝဲသ့ၣ်တဖၣ်စ့ၢ်ကီး ပဟ့ၣ်ခီဟ့ၣ်နီၤလီၤတၢ်ကစီၣ်သ့ၣ်တဖၣ် မ့ၢ်တၢ်ကလီကလီလီၤ. ခရံာ်တၢ်သးခုကစီၣ်အံၤစ့ၢ်ကီး မ့ၢ်တၢ်ကလီကလီလီၤ. ခရံာ်မ့ၢ်တဂဲၤဆၢထၢၣ်သမူထီၣ်က့ၤဘၣ်ဒီး တၢ်သံန့ၣ်န့ၣ် ပတဒိးန့ၢ်ဘၣ်ဆူတၢ်မူအကျဲဘၣ်န့ၣ်လီၤ. အဃိန့ၣ်န့ၣ် ကစၢ်ယ့ၣ်ၡူးခရံာ်အီၤဒုး အတၢ်အၢၣ်လီၤအီလီၤအိၣ်ဝဲ guarantee အိၣ်ဝဲဒၣ်လၢပဝဲသ့ၣ်တဖၣ်လၢ ဒ်ယဂဲၤဆၢထၢၣ်သမူထီၣ်က့ၤအသိးန့ၣ်န့ၣ် သုကဂဲၤဆၢထၢၣ်သမူထီၣ်က့ၤလီၤ. ပှၤလၢအစူၢ်က့ၤနာ်က့ၤယၤသ့ၣ်တဖၣ်, ယိၤဟၣ်အဆၢဒိၣ် 11 အဆၢဖိ 25 ပကထံၣ်ဘၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး တၢ်နီၤဖးသၢခါတခါန့ၣ်န့ၣ် ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤအံၤအဃိ ပကဘၣ်ဆီတလဲပတၢ်အိၣ်မူစ့ၢ်ကီးန့ၣ်လီၤ. ပှၤလၢအသမၢကစၢ်ခရံာ်, ပှၤလၢတတူၢ်လိာ်ကစၢ်ယ့ၣ်ၡူးခရံာ်န့ၣ်န့ၣ် ကစၢ်ခရံာ်တူၢ်လိာ် ပလီၢ်ပတူၢ်လိာ်တူၢ်လိာ်, အဝဲမးတဟဲက့ၤန့ၣ်, လၢခရံာ်အဂီၢ်န့ၣ်န့ၣ် ပဆၢတဲာ်ပသးတအိၣ်ဘၣ်. လၢခရံာ်အဂီၢ်န့ၣ်န့ၣ် ပကတူၢ်လိာ်အီၤ မ့ၢ်တအိၣ်ဘၣ်ဒီး ကစၢ်ယ့ၣ်ၡူးခရံာ်စ့ၢ်ကီးမၤစၢၤပှၤ တသ့ဘၣ်နီတမံၤဘၣ်န့ၣ်လီၤ. ပှၤလၢအတူၢ်လိာ်က့ၤကစၢ်ခရံာ်သ့ၣ်တဖၣ် ဒုးန့ၣ်န့ၣ် အတၢ်အိၣ်မူကဆီတလဲကွံာ်အသးန့ၣ်လီၤ. ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤဝဲန့ၣ်န့ၣ် ပမ့ၢ်စူၢ်က့ၤနာ်က့ၤအီၤ သပှၢ်ကတၢၢ်ဒီး ပဝဲသ့ၣ်တဖၣ်န့ၣ်န့ၣ် ပကဒိးန့ၢ်ဘၣ်တၢ်မူအထူအယိာ်န့ၣ်လီၤ. အခီပညီန့ၣ်န့ၣ် ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် လၢအထးခိၣ်ဧိၤ, လၢအသးမ့ၢ်တပာ်ဒီးတန့ၢ်အီၤ ဒ်ရိမ့ၤအဆၢဒိၣ် 10 ဆၢဖိ 9 န့ၣ်န့ၣ် ပှၤလၢစူၢ်က့ၤနာ်က့ၤယၤတဂၤန့ၣ်န့ၣ် ပှၤလၢဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ, ပှၤလၢကဘၣ်တၢ်ဒိးန့ၢ်တၢ်အုၣ်က့ၤခီၣ်က့ၤတဂၤန့ၣ်န့ၣ် အဝဲကဘၣ်အုၣ်သးလၢအထးခိၣ်, ဒီးကဘၣ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် လၢဂဲၤဆၢထၢၣ်သမူထီၣ်က့ၤလၢတၢ်သံန့ၣ်န့ၣ် လၢအသး အဝဲန့ၣ်ဒုး ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤန့ၣ်န့ၣ် ပကဘၣ်နာ်အီၤလၢပသးပူၤ, ပသးပူၤအံၤန့ၣ်န့ၣ် မ့ၢ်တအိၣ်ဘၣ်န့ၣ်န့ၣ် ခရံာ်ဂဲၤဆၢထၢၣ်သမူထီၣ်က့ၤလီၤ, ခရံာ်မူဝဲလီၤန့ၣ်န့ၣ် ပမ့ၢ်တနာ်န့ၣ်န့ၣ် ပတဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤဘၣ်. ဒ်န့ၣ်အသိး ပတဆီတလဲပသးဘၣ်လီၤ. အဃိန့ၣ်န့ၣ် တနံၤညါအံၤန့ၣ်န့ၣ် သးအိၣ်ဟ့ၣ်ဂံၢ်ဘါဘၣ်ဒံး ပဝဲ ပှၤစူၢ်က့ၤနာ်က့ၤတၢ် ကစၢ်ခရံာ်အပျဲၢ်အဘီၣ်ကိးဒ်နီၢ်ဂၤဒဲး လၢပကစၢ်ယ့ၣ်ၡူးခရံာ်လၢအမူဝဲတဂၤအံၤန့ၣ်န့ၣ် ကဒုးမူစ့ၢ်ကီးပှၤန့ၣ်လီၤ. ဒ်ယဲ လၢပှၤသံတဘျီလၢ်လၢ် လံာ်စီဆှံလၢ ယသူအီၤန့ၣ်န့ၣ် မ့ၢ်ဝဲဒၣ် ရိမ့ၤအဆၢဒိၣ် 8 အဆၢဖိ 11 န့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပှၤလၢအဒုးဂဲၤဆၢထၢၣ်သမူထီၣ်က့ၤ ပကစၢ်ယ့ၣ်ၡူးခရံာ်လၢတၢ်သံတဂၤန့ၣ်န့ၣ် ကဒုးဂဲၤဆၢထၢၣ်သမူထီၣ်က့ၤပှၤ လၢပနီၢ်ခိဒၣ်စ့ၢ်ကီးန့ၣ်လီၤ. ဖိမုၣ်ကၢၢ်န့ၣ်န့ၣ် ပကထံၣ်ဘၣ် တၢ်ဃံသ့ၣ်တဖၣ်အိၣ်လၢကစၢၢ်ကဆူးကကျါန့ၣ်န့ၣ် ကစၢ်ယွၤအကလုၢ်တဘီလီၤ. တၢ်ဃံသ့ၣ်တဖၣ် ဟဲက့ၤပာ်ဖှိၣ်ထီၣ်အသး ဒီးအိၣ်ဒီးအဖံးအညၣ်ထီၣ်လီၤက့ၤ ဒီးကလံၤအဃိဒီး ဒိးန့ၢ်ဘၣ်က့ၤတၢ်မူအသါ အသိးန့ၣ်န့ၣ် ကစၢ်ယွၤအစိကမီၤ ကစၢ်ယွၤမ့ၢ်မၤတဘီဒီး ပှၤကညီမူဝဲလီၤ. စီၤအၤဘြၤဟၣ်အဖိခွါဒီးစီၤအံၤစဲး တၢ်လုၢ်သိဖိန့ၣ်န့ၣ် ကစၢ်ယွၤကမၤတၢ်အတၢ်လီၤ. ပတၢ်မူလၢပသံဝံၤ ပကဂဲၤဆၢထၢၣ်သမူထီၣ်က့ၤန့ၣ် ကစၢ်ယွၤကမၤတၢ်အတၢ်လီၤ. တၢ်လုၢ်ဝဲန့ၣ်န့ၣ် ပှၤကညီမၤတသ့ဘၣ်. အဃိန့ၣ်န့ၣ် တနံၤညါအံၤန့ၣ်န့ၣ် ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤ အမုၢ်နံၤန့ၣ်န့ၣ် ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ်န့ၣ် ကဘၣ်နာ်ဝဲလၢကစၢ်ယ့ၣ်ၡူးခရံာ်မ့ၢ် ကစၢ်လၢ ဂဲၤဆၢထၢၣ်သမူထီၣ်က့ၤ မူဝဲလီၤထူလီၤယိာ် ဒ်သိးအိၣ်ဒီးအစိကမီၤ ဒီးဒုးထူၣ်ဖျဲးပှၤလၢလၤရၤပူၤ, ဒုးဆီတလဲက့ၤပတၢ်အိၣ်မူလၢပကအိၣ်ဒီးတၢ်သူၣ်ဒူသးဒူ ခီဖျိလၢအမ့ၢ်ကစၢ်ယ့ၣ်ၡူးခရံာ်အသးမုၣ်စီဆှံ အိၣ်တ့ၢ်ဒီးပှၤ, ဒီးဆူညါကအိၣ်ဒီးပှၤ လဲၤလၢဟီၣ်ခိၣ်ဒီဘ့ၣ်ညါဒီးစံၣ်တဲၤတဲလီၤ တၢ်သးခုကစီၣ်, ဒီးသိၣ်လိသီလိအီၤ လၢကကဲထီၣ်ယပျဲၢ်ယဘီၣ်, ဒီးယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်လီၤ. အဝဲအံၤ ပကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤ ဝံၤတဲတ့ၢ်တၢ်လီၤ. တၢ်ကစီၣ်လၢအမ့ၢ်တၢ်သးခုဖးဒိၣ်အကစီၣ်လၢအမ့ၢ် ကစၢ်ခရံာ်မူဝဲ လီၤထူလီၤယိာ်အသိး, ပဝဲစ့ၢ်ကီး ပကမူဝဲ, ပကမူဝဲဒ်လဲၣ်န့ၣ်န့ၣ် ပကမူဝဲလၢ ကစၢ်ယွၤအ power, ကစၢ်ယွၤအစိကမီၤလီၤ. န့ၣ်န့ၣ် အဝဲအံၤတနံၤအံၤ ဟ့ၣ်ဂံၢ်ဟ့ၣ်ဘါ ဟ့ၣ်ခီဟ့ၣ်နီၤလီၤတၢ်န့ၣ်လီၤ.